ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ယဟံးန့ၢ်ဝဲဒၣ်လၢ AEC ASEAN News အတၢ်ကစီၣ်ပူၤ အဝဲကွဲးလီၤဝဲဒၣ် ပူၤကွံာ် 2 နၣ်ရံၣ်ဘျဲၣ်ဘျဲၣ်လီၤ. အတၢ်ကစီၣ်ခိၣ်တီကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ AEC แม่สอด ทหารราชมนู จับกุมขบวนการลักลอบนำรถจักรยานยนต์ข้ามแดนแปดคัน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢယိၤသုးနီၤ လၢပကိးလၢ เฉพาะกิจราชมนู တဒူၣ်န့ၣ် အဝဲဖီၣ်ချုးဝဲဒၣ်ပှၤဟုၣ်ဆိုင်ကယ် ခဲလၢာ်န့ၣ် ဆိုင်ကယ်န့ၣ် ဃိးခိၣ် ကဘၣ်တၢ်ဆှၢနုာ်ဃီၤဆူကညီကီၢ်တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီနီၤ, တၢ်လၢထံဆၢကီၢ်ဆၢန့ၣ်ဒုး တၢ်မၤသးကိးမံၤကိးမံၤလီၤ. မ့တမ့ၢ်ကသံၣ်ကပၢ်ဘၣ်ဒီး ဒ်သိးတၢ်ပူၤကွံာ်န့ၣ် ပှၤဖီၣ်ချုးန့ၢ် phone ဧါ, ပှၤကူဟုၣ်ထံဧါ, ပှၤဟုၣ်ဆိုင်ကယ် ပှၤဟုၣ်ကါ အိၣ်အကလုာ်ကလုာ်လီၤ. အဃိသတးဒီးန့ၣ် အဝဲန့ၣ်ဒီး မုၢ်နံၤမုၢ်သီလၢ AEC ASEAN News ကွဲးလီၤဝဲဒၣ်န့ၣ် ကွဲးလီၤဝဲဖဲတနံၤညါအံၤလီၤ. ဖဲ 23 6 2024 တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢယိၤအသုးခိၣ်ဖးဒိၣ်တဂၤ ကိးအမံၤလၢ พันเอก ณัฐกร เรือนทิพย์ အဝဲမ့ၢ်ဝဲဒၣ် เฉพาะกิจราชมนู အခိၣ်ဖဲဝ့ၢ်မဲဆီးန့ၣ်ဒီး အဝဲဟ့ၣ်လီၤဝဲဒၣ်ပှၤသုးဖိသ့ၣ်တဖၣ်တၢ်ကလုၢ် လၢအိၣ်လၢအတၢ်ပၢဖီလာ်သ့ၣ်တဖၣ်န့ၣ် လၢတဲဝဲဒၣ် ကဘၣ်ဟးဆှၣ်တၢ်လၢထံဆၢကီၢ်ဆၢသ့ၣ်တဖၣ်, ဒီးယဆိကမိၣ်သးတၢ်ကဲထီၣ်သးန့ၣ်ဒုး တကွဲးဝဲဒၣ်မုၢ်နံၤမုၢ်သီဘၣ်, ဘၣ်ဆၣ်နာ်က့ ယတယာ်ကွၢ်ကဘၣ်ဖဲ မဟါဖဲမုၢ်နၤခီ ယဒွးကွၢ်ကကန့ၣ်, ဒီးတဲဝဲဒၣ်ဖဲအသုးဝဲသ့ၣ်တဖၣ်ဟးဆှၣ်တၢ်လၢထံကျိနံၤ သူမှဲနံၤအဆၢကတီၢ်ခါ, တၢ်လီၢ်တၢ်ကျဲန့ၣ်ဒီးသဝီန့ၣ် ကိးဝဲဒၣ်လၢမဲၣ်ကိၣ်က့ၤ လၢန့ၣ်တကပၤ, အဝဲဒၣ်ထံၣ်ဝဲပှၤတဘျုးဂၤညါ, နီၣ်ထီၣ်ဝဲဒၣ်ဒီးဆိုင်ကယ်န့ၣ်ဒီး ဟူးဂဲၤဝဲဒၣ်ဖဲ ထံဆၢကီၢ်ဆၢဖဲန့ၣ်သ့ၣ်တဖၣ်န့ၣ်, တၢ်လီၢ်တၢ်ကျဲဃီန့ၣ်ဒီး တဲဝဲဒၣ်လၢပှၤကထံကျိအပူၤ တဲဝဲဒၣ်န့ၣ်န့ၣ်, အဃိသတးဒီးန့ၣ်ဒီး တုၤမ့ၢ်လၢယိၤသုးထံၣ်ဘၣ်ပှၤသ့ၣ်တဖၣ်န့ၣ် ဒီးလၢဆိုင်ကယ်ဘျီန့ၣ် လဲၤလီၣ်ဖျါထီၣ်ဝဲဒၣ်အသး, လဲၤသံကွၢ်သမံသမိးဝဲဒၣ်သ့, တယာ်ဝဲဒၣ်ကကန့ၣ် ဘၣ်ဆၣ်နာ်က့ဒီး နပှၤဃိးဂၤန့ၣ် ကအိၣ်ခိးတူၢ်လိာ်ယိၤသုးဝဲလဲၣ်. ယိၤသုးပၢထီၣ်ထံၣ်ဃီဒီး ပဲတ့ၢ်ဝဲဒၣ်ဆိုင်ကယ်န့ၣ် ပ့လ့က့ၢ်ဝဲဒၣ်လၢမုၢ်ထီၣ်မုၢ်နုာ် ကလံၤထံးကလံၤကၠီၤလီၤမးလၢကၠီ, ဃုဘၣ်နီတဂၤလၢၤဘၣ်, ပာ်တ့ၢ်ကွံာ်ဝဲဒၣ်ဆိုင်ကယ်သ့ၣ်တဖၣ်န့ၣ် ကစၢ်စံၣ်က့ၤဝဲဒၣ် ထဲအနီၢ်ကစၢ်တဂၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢတုၤမ့ၢ်လၢ အဝဲယိၤသုးပှၤဘၣ်မူဘၣ်ဒါသ့ၣ်တဖၣ်လဲၤနုာ်လီၤကွၢ်သမံသမိးဝဲဒၣ် ဆိုင်ကယ်သ့ၣ်တဖၣ်တခိၣ်ဘၣ်တခိၣ်န့ၣ်ဒီး အလံာ်အလဲၢ်တအိၣ်နီတခိၣ်ဘၣ် တဲဝဲဒၣ်ဒ်န့ၣ်, တအိၣ်နီတမံၤဘၣ် ဘၣ်တၢ်ဃုတၢၤကွံာ်ဝဲဒၣ်လၢကၠီ, အဃိသတးဒီးန့ၣ်ဒီး ပှၤလၢကဲဆိုင်ကယ်ကစၢ်နာ်က့ဒီး တသ့ၣ်ညါဘၣ်, မ့ၢ်အကဲမတၤတၢ်မတၤတၢ်, အဃိသတးဒီးန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ် ဘၣ်ကိးဝဲဒၣ်ခိသွဲကစၢ် ဒီးမဲဆီးအပၢၤကီၢ်ရူၢ် ဒ်သိးဒီးကဟဲဟံးန့ၢ်က့ၤကၠီၣ်က့ၤဆိုင်ကယ်သ့ၣ်တဖၣ်အံၤ ဒီးဟးဃုက့ၤအကစူၢ်အကစၢ် ဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ဘိးဘၣ်သ့ၣ်ညါက့ၤ ပှၤဆိုင်ကယ်ကစၢ် လၢပှၤလၢအဆိုင်ကယ်လီၤမၢ်သ့ၣ်တဖၣ်န့ၣ်ဒီး ယဆိကမိၣ်သးလၢ အဝဲဒၣ်မ့ၢ်ကွၢ်ဘၣ်ဖုးယတၢ်ကစီၣ်သ့ၣ်သ့ၣ် သုကဘၣ်လဲၤ အဝဲသမံသမိးကွၢ်ကဒါက့ၤလၢ ပှၤလဲၤပာ်ဃာ်ဝဲဒၣ်အလီၢ်န့ၣ်လီၤ. လၢဆိုင်ကယ်လၢတၢ်ဂီၤန့ၣ်ဒီး အဝဲကဲဝဲဒၣ် Fino, Yamaha Fino အလွဲ အ blue สีฟ้า တဆိ ဝံၤဘျီန့ၣ်ဒီး အဝဲဒၣ် Honda Wave န့ၣ် အိၣ်အမျိုးအစားခံခါညါ လီၤဂာ်ဘၣ်ယၤအသူတဆိ လီၤဂာ်ဘၣ်ယၤလၢလီယံၣ်ဖၣ် အဝဲတဆိန့ၣ် ကဘၣ်လီယံၣ်ဖၣ်က့ၤ ဘၣ်ဆၣ်နာ်က့ဒီး မ့ၢ်အကဲဖဲလဲၣ်တကလုာ်လဲၣ် ယတယာ်တဘၣ်ဘၣ်. အဝဲတခါန့ၣ်ဒီး ယကွၢ်လီၤဂာ်လၢ Yamaha က့ၤက့ၤက့ၤ အဃိသတးဒီးန့ၣ်ဒီး အိၣ်ဝဲဒၣ်ခဲလၢာ်န့ၣ် ဃိးဆိမး, ဃိးဆိ, အဃိသတးန့ၣ်ဒီး ပှၤလၢအဆိုင်ကယ်လီၤမၢ်သ့ၣ်တဖၣ် ယဆိကမိၣ်သးလၢသုမ့ၢ်အိၣ်လၢထံဆၢကီၢ်ဆၢ သုနုာ်လီၤကွၢ်ယတၢ်ကစီၣ်န့ၣ်ဒီး ယကဖိးလီၤတွဲဃုာ်ဒီးတၢ်ဂီၤစ့ၢ်ကီး, သုမ့ၢ်ထံၣ်ဘၣ် ဆိုင်ကယ်သ့ၣ်တဖၣ်အံၤ မ့မ့ၢ်သုတၢ်န့ၣ်ဒီး ယဆိကမိၣ်သးလၢသုဘၣ်လဲၤသံကွၢ်သံဒိး လဲၤဃ့န့ၢ်ကဒါက့ၤ လဲၤပာ်ဖျါထီၣ်သု လံာ်သုလဲၢ်လၢသုမ့ၢ်ဆိုင်ကယ်အကစၢ်, ဘၣ်မတၤလၢလၢလံာ်ပူၤန့ၣ်ဒီး ပှၤကကွဲးနီၣ်ဃာ်ဝဲဒၣ်လီၤ ဆိုင်ကယ်တဆိန့ၣ် အစဲးနီၣ်ဂံၢ်မတၤဒု အကိာ်ဘိအနီၣ်ဂံၢ်မတၤဒု ကအိၣ်ဖျါဝဲဒၣ်ဖဲဖဲန့ၣ်န့ၣ်လီၤ. ပှၤအိးထီၣ်ကွၢ်လံာ်ဒီး ပှၤကွၢ်ဝဲဒၣ်ကိာ်ဘိ အနီၣ်ဂံၢ်မ့ၢ်လိၤလိာ်သး အစဲးမ့ၢ်လိၤလိာ်သးန့ၣ်ဒီး နက့ၤကၠီၤသ့လီၤ. ကဘၣ်အိၣ်ဒီးနတၢ်ဂီၤတၢ်ဖီၣ်မး, မ့ၢ်လိၤလိာ်သးခဲလၢာ်န့ၣ် ပှၤဟဲက့ၤသုလီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဟုၣ်တၢ်ဘျၣ်အ ဆိုင်ကယ် လၢအကဲထီၣ်ဝဲဒၣ်သးလၢထံဆၢကီၢ်ဆၢတကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်လၢတဂီၤညါအံၤထဲအံၤလီၤ. တၢ်ဘျုး.